Hello ကိးဂၤဒဲးနီၤ, တနံၤညါအံၤန့ၣ် မ့ၢ်ဝဲဒၣ်လါ July အသီ 12, 2020 ဒီးမ့ၢ်ဝဲဒၣ် အဝဲန့ၣ် Friday မ့ၢ်နီၤ, မုၢ်ယဲၢ်နံၤလံနီၤ. ဒီးတၢ်ကစီၣ်လၢသုကနၢ်ဟူဘၣ်ခဲအံၤန့ၣ်နီၤ, ဘၣ်ဃးဝဲဒၣ်လၢအဝဲန့ၣ် Kanye West နီၤ, Kanye West အပူၤကွံာ်နီၤ weekends နီၤ, အပူၤကွံာ်မဟါကတနွံနွံကတၢၢ်န့ၣ်နီၤ, အဝဲဘိးဘၣ်ရၤလီၤဝဲဒၣ်လၢနီၤ သးကနုာ်လီၤပြၢဝဲဒၣ် သးကနုာ်လီၤဃ့ၢ်ဝဲဒၣ်လၢအဝဲန့ၣ် တၢ်ဃုထၢတဘျီညါအံၤမ့ၢ်နီၤ, ဒ်အဝဲန့ၣ် independence အသိးနီၤ. ဒီးလၢကီၢ်အမဲရကၤန့ၣ် ဒ်သုသ့ၣ်ညါအသိးလီၤနီၤ, ထံရူၢ်ကီၢ်သဲးကရၢခိၣ်သ့ၣ်န့ၣ် အိၣ်ဝဲဒၣ်ခံဖုလၢအမ့ၢ်ဒၣ် Democrat ဒီး Republican နီၤ. ဒ်န့ၣ်အသိးနီၤ ပှၤလၢအကဲဝဲဒၣ် independence နီၤ, ပှၤလၢအဝဲန့ၣ် အတပာ်ဃုာ်ဒီး Republican ဘၣ်, အတပာ်ဃုာ်စ့ၢ်ကီးလၢအဝဲန့ၣ် Democrat ဘၣ်န့ၣ်အိၣ်နီၤ, independence ဒ်န့ၣ်အိၣ်စ့ၢ်ကီးနီၤ. အဃိသတးန့ၣ်နီၤ Kanye West န့ၣ် အဝဲတဲဝဲဒၣ်လၢသးကနုာ်လီၤဒိဃုထၢသးဒ်အဝဲန့ၣ် independence မ့ၢ်နီၤ, လၢတဘၣ်ဃးဒီးအဝဲန့ၣ် ထံရူၢ်ကီၢ်သဲးကရၢနီတဖုဘၣ်မ့ၢ်နီၤ, ပှၤဆၢထၢၣ်တဂၤမ့ၢ်နီၤ. ဒီးလၢအပူၤကွံာ်န့ၣ်နီၤ အဝဲဆီၣ်ထွဲဝဲဒၣ်ကီၢ်ခိၣ် Donald Trump မ့ၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ် ခဲအံၤန့ၣ် အဝဲတဲဝဲဒၣ်လၢသးကနုာ်လီၤ အဝဲန့ၣ်ပြၢဝဲဒၣ် လၢတၢ်ဃုထၢတဘျီညါအံၤနီၤ, ဘျီဒ်န့ၣ် တဲစ့ၢ်ကီးဝဲဒၣ်လၢ သးတဆီၣ်ထွဲလၢအဝဲန့ၣ် Donald Trump ဘၣ်နီၤ. ဒီးအဝဲကနုာ်လီၤဝဲ ကနုာ်လီၤအဝဲန့ၣ်ဝဲဒၣ်လၢ တၢ်ဃုထၢတဘျီညါအံၤနီၤ တၢ်ကစီၣ်ပာ်ဖျါဒၣ်လၢစဲၤခံလံမ့ၢ်နီၤ. ဘၣ်မနုၤဃိလၢအဝဲတ register, အဝဲတဲဝဲဒၣ်လၢသးကနုာ်လီၤနာ်က့ တ register ဝဲဒံးဘၣ်. ဒ်န့ၣ်အသိးနီၤ တဲဝဲဒၣ်လၢ အဝဲန့ၣ် ဘၣ်ဃးဝဲဒၣ်လၢ ကဒိဃုထၢသးအဂီၢ်န့ၣ် စဲၤခံတလၢမ့ၢ်နီၤ. ဘၣ်မနုၤဃိလဲၣ် နကဒိဃုထၢသးန့ၣ်နီၤ နကဘၣ်မၤနၢၤဝဲဒၣ်အဝဲန့ၣ် state တနီၤဆိမ့ၢ်နီၤ, အ vote တဖၣ်နီၤ, delegate တဖၣ်စ့ၢ်ကီး ကဘၣ်ဟ့ၣ်နၤတၢ်ဖးဒ်န့ၣ်နီၤ. အဃိသတးန့ၣ် မ့ၢ်တၢ်တပၤန့ၣ်အီၤဒ်န့ၣ် အဝဲစဲၤခံလံမ့ၢ်နီၤ. ဒ်လဲၣ်ဂ့ၤဂ့ၤသ့ၣ်နီၤ လၢအဝဲတဲဝဲဒၣ်လၢသးကဒိဃုထၢသးလၢအဝဲန့ၣ် ကီၢ်ခိၣ်နီၤ သးကနုာ်လီၤပြၢတခါန့ၣ်နီၤ ပှၤအါဂၤအဝဲန့ၣ် ပကတဲဒ်လဲၣ် criticize အီၤမ့ၢ်နီၤ, criticize အီၤစံးတၢ်န့ၣ် ပတဲ ပဲာ်အၢပဲာ်သီအီၤဒီး ပတဲသ့က့ၤမ့ၢ်နီၤ, တနီၤနီၤဒီးပှၤပဲာ်အၢပဲာ်သီက့ၤမ့ၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ် Elon Musk လၢအကဲဝဲဒၣ် technology အဝဲန့ၣ် အခိၣ်ဒိၣ်လၢ မဟါကပှၤဒုးယူၤထီၣ်ဝဲဒၣ် မူဖျဲၣ်ဒိၣ်န့ၣ်နီၤ, အဝဲကဲဝဲဒၣ်ပှၤလၢအခိၣ်ဒိၣ်တဂၤမ့ၢ်နီၤ, ပှၤတဂၤန့ၣ်နီၤ တဲဝဲဒၣ်လၢ သး support ဝဲဒၣ် Kanye West မ့ၢ်နီၤ, လၢအဝဲန့ၣ် အကနုာ်လီၤဃုထၢတဘျီညါအံၤ, ဘၣ်ဆၣ်ဒီးနီၤ ခီဖျိလၢပှၤတဲဟးဂီၤဝဲဒၣ် Kanye West အါတလၢအဃိသတးန့ၣ်နီၤ တနံၤညါအံၤ အဝဲက့ၤတဲဂ့ၤဝဲဒၣ်လၢနီၤ ဘၣ်သ့ၣ်သ့ၣ်သး support လၢအီၤဘၣ်နီၤ, ဘၣ်မနုၤဃိလဲၣ် တဲဝဲဒၣ်လၢ ပတၢ်လီၤဆီအိၣ်မ့ၢ်နီၤ, ပတၢ်လီၤဆီအိၣ်ဒ်န့ၣ်အသိးနီၤ လီၤဂာ်ဝဲဒၣ်လၢပှၤအါဂၤန့ၣ် အတၢ်ဘၣ်ယိၣ်န့ၣ် ဘၣ်ဃးဝဲဒၣ်လၢ Kanye West အဝဲန့ၣ် အခိၣ်နူာ်မ့ၢ်နီၤ, ပှၤနီၤတဲဒၣ်လၢ ပမ့ၢ်တဲလၢပှၤကညီကျိာ်န့ၣ် တဲဝဲဒၣ်လၢအခိၣ်နူာ်တပံဘၣ်မ့ၢ်နီၤ, ဘၣ်ဆၣ်ဒီးနီၤ အဝဲန့ၣ် Kanye West န့ၣ် အကဲဝဲဒၣ် အကဲဒၣ် rapper မ့ၢ်နီၤ, ပှၤသးဝံၣ်ရူတၢ်နီၤ, rapper မံၤဟူသၣ်ဖျါတဂၤနီၤ, ဒီးအဝဲအသးနံၣ်အိၣ်ဝဲဒၣ် 43 နံၣ်မ့ၢ်နီၤ, ဒီးခဲအံၤန့ၣ် ယကတဲပျးသုအဂ့ၢ်အကျိၤတစဲးဖိမ့ၢ်နီၤ, ဘၣ်ဃးဝဲဒၣ်လၢ Kanye West အဂ့ၢ်န့ၣ် အဝဲန့ၣ် အသးနံၣ်အိၣ်ဝဲဒၣ် 43 နံၣ်, ဒီးအဝဲအိၣ်ဖျဲၣ်ဝဲဒၣ်လၢ Atlanta လၢအဝဲန့ၣ် လါ January 8 သီ 1977 မ့ၢ်နီၤ, ဒီးအဝဲန့ၣ် အပၢ်န့ၣ်မ့ၢ်ဒၣ် Ray ဒီးအမိၢ်န့ၣ်မ့ၢ်ဒၣ် Donda West မ့ၢ်နီၤ, ဒီးအဝဲအမံၤလၢအမ့ၢ်ဒၣ် Kanye န့ၣ်နီၤ လၢ Swahili နီၤ, Swahili အကျိာ်န့ၣ် Swahili န့ၣ် အကဲဝဲဒၣ်တၢ်ကတိၤကျိာ်တခါလၢ ပှၤ Africa လၢ Somali တပၤကတိၤဝဲအါကတၢၢ်စ့ၢ်ကီးလီၤနီၤ, လၢ Swahili အကျိာ်န့ၣ် အခီပညီမ့ၢ်ဝဲဒၣ်ထဲတဂၤမ့ၢ်နီၤ, စံးန့ၣ် ပှၤထဲတဂၤမ့ၢ်နီၤ. ဒီးခဲအံၤန့ၣ် ယကတဲဖျါသု Kanye West အဂ့ၢ်အကျိၤတနီၤမ့ၢ်နီၤ. Kanye West အဝဲကဲဝဲဒၣ်ပှၤသးဝံၣ်တၢ်နီၤ, rapper မံၤဟူသၣ်ဖျါတဂၤစ့ၢ်ကီးလီၤနီၤ. ဒီး အဝဲန့ၣ်နီၤ အမိၢ်န့ၣ်ကဲဝဲဒၣ်ပှၤသိၣ်လိဝဲဒၣ်ကလၤဝါကျိာ်မ့ၢ်နီၤ, ဒီး လၢတၢ်န့ၣ်အဃိနီၤ တဲဝဲဒၣ်လၢအမိၢ်လဲၤသိၣ်လိဝဲလၢတရူးကီၢ်ဖဲန့ၣ်မ့ၢ် အဝဲလဲၤအိၣ်ဝဲဒၣ်ဖဲန့ၣ်တနံၤ တနံၤဘျဲၣ်ဘျဲၣ်ညါက့မ့ၢ်နီၤ. ဒီးဖဲလၢအဝဲသ့ၣ်ဟဲက့ၤဝဲန့ၣ်နီၤ 2002 ဖဲန့ၣ်န့ၣ်နီၤ တဲဝဲဒၣ်လၢ car accident ကဲထီၣ်မ့ၢ်နီၤ, သိလ့ၣ် accident ကဲထီၣ်န့ၣ် အဝဲဘၣ်ဒိဝဲဒၣ်နးနးကလဲာ်မ့ၢ်နီၤ. ဒီးအဝဲဘူးကသံညါမ့ၢ်နီၤ, လၢတၢ်ဘၣ်ဒိတဘျီညါန့ၣ်နီၤ တဲဝဲဒၣ်လၢ ဘၣ်ထီၣ်ဝဲဒၣ်တၢ်ဆါဟံၣ်ဖးယံာ်ညါမ့ၢ်နီၤ. ဒီးဖဲလၢအဝဲအိၣ်လၢတၢ်ဆါဟံၣ်အဆၢကတီၢ်န့ၣ်နီၤ အဝဲကွဲးဝဲဒၣ်တၢ်သးဝံၣ်သ့ၣ်ဒီး အဝဲန့ၣ် ဃ့န့ၢ်ဝဲဒၣ် electronic drum kit နီၤ. အဝဲန့ၣ် drum လၢအကဲဒၣ် electronic ဒီးအဝဲ ဒ့တၢ်အူတၢ်ဒီး အဝဲန့ၣ်ထုးထီၣ်ဝဲဒၣ်တၢ်သးဝံၣ်ဖဲဒၣ်လၢအဆိးက့အဆၢကတီၢ်န့ၣ်မ့ၢ်နီၤ. ဒီးလၢအဝဲန့ၣ် 2015 ဖဲန့ၣ်န့ၣ်နီၤ အဝဲထုးထီၣ်ဝဲဒၣ် release ဝဲဒၣ် album မ့ၢ်နီၤ တၢ်သးဝံၣ် ထုးထီၣ်ဝဲဒၣ်တၢ်သးဝံၣ်ခွံအဆိကတၢၢ် အဆိကတၢၢ်တမ့ၢ်ဘၣ် release ဝဲဒၣ်အဝဲန့ၣ် အဝဲ album လၢ အမ့ၢ်ဝဲဒၣ် Facts မ့ၢ်နီၤ အခီပညီန့ၣ် တၢ်မ့ၢ်တၢ်တီမ့ၢ်နီၤ. ဒီး တချုးဒ်လၢအဝဲထုးထီၣ်ဝဲဒၣ်ကစၢ်သးဝံၣ်ဒံး ကစၢ်နီၢ်တဂၤတၢ်သးဝံၣ်ဒံးဘၣ်န့ၣ်နီၤ အဝဲန့ၣ်ထုးထီၣ်သကိးဝဲဒၣ်တၢ်သးဝံၣ်လၢ Jay-Z နီၤ လၢအမ့ၢ်စ့ၢ်ကီးဝဲဒၣ် ပှၤသူဖံဖိ rapper မံၤဟူသၣ်ဖျါတဂၤနီၤ လၢတၢ်သးဝံၣ်အခိၣ်တီလၢ album န့ၣ်မ့ၢ်ဝဲဒၣ် The Blueprint မ့ၢ်နီၤ. ဒီးခဲညါ album လၢအမံၤမ့ၢ်ဝဲဒၣ် The College Dropout န့ၣ်နီၤ အဝဲန့ၣ် အမံၤဟူသၣ်ဖျါစ့ၢ်ကီး ဒီး အဝဲန့ၣ် album ဝဲန့ၣ်နီၤ တၢ်သးဝံၣ်ခွံဝဲန့ၣ်နီၤ အဝဲဘၣ်ဃးဝဲဒၣ်ဒီးအဝဲ ဟးထီၣ်ကွံာ်ဝဲဒၣ် college ကၠိလၢ Chicago State University မ့ၢ်နီၤ. အဲၣ်ဒိးစံးယါန့ၣ် Kanye West န့ၣ် အတဖျိ college ကၠိဘၣ်နီၤ အဝဲဘၣ် drop out ဝဲဒၣ် college ကၠိနီၤ. ဒီးလၢတၢ်ဂ့ၢ်မတၤဒ်လဲၣ်အီၤဒီး ပတသ့ၣ်ညါဘၣ်. ဒီးလၢအဝဲန့ၣ် Billboard နီၤ Billboard န့ၣ် အကဲဝဲဒၣ် တၢ်ကရၢကရိလၢပတဲတၢ်လဲၣ် အဟ့ၣ်တၢ်လီၢ်ကပီၤဆူအဝဲန့ၣ် ပှၤသးဝံၣ်တၢ်ဖိတဖၣ်မ့ၢ်နီၤ. ဒီး တနံၣ်တနံၣ်န့ၣ် မတၤသးဝံၣ်တၢ်န့ၣ် ဒ်သိး ပှၤပှ့ၤအါကတၢၢ်လဲၣ်နီၤ စ့နုၢ်အါကတၢၢ်လဲၣ်နီၤ Billboard န့ၣ် အဝဲပာ်လီၤဝဲဒၣ်နီၣ်ဂံၢ်မ့ၢ်နီၤ. အဃိသတးန့ၣ် Billboard ဟ့ၣ်ဝဲဒၣ်အဝဲ နီၣ်ဂံၢ်သၢနီၤ လၢအဝဲန့ၣ် လၢ 2010 နီၤ 2010 ပှၤထုးထီၣ်တၢ်သးဝံၣ်အကျါန့ၣ် အဝဲကဲဝဲဒၣ်ပှၤလၢအမံၤဟူသၣ်ဖျါကတၢၢ်နီၣ်ဂံၢ်သၢဂၤတဂၤမ့ၢ်နီၤ. ဒီး အဝဲန့ၣ် ဒီးအဝဲမၤတၢ်လၢအဝဲန့ၣ် ဘၣ်ဃးလၢတၢ်သးဝံၣ်တပၤန့ၣ်နီၤ ထုးထီၣ်တၢ်သးဝံၣ်အါမးမ့ၢ်နီၤ. ဒီးလၢ အဝဲန့ၣ် Twitter ပူၤန့ၣ်နီၤ Twitter ပူၤ social media ပူၤန့ၣ် ပှၤ follow အါကတၢၢ်မ့ၢ် ပှၤပိာ်အခံအါကတၢၢ်မ့ၢ်နီၤ. ဒီးအဝဲန့ၣ်နီၤ တဲဝဲဒၣ်လၢ ဘၣ်ဃးဝဲဒၣ်လၢတၢ်သးဝံၣ်လၢအဝဲန့ၣ် digital artist နီၤ digital artist တပၤန့ၣ်နီၤ အဝဲ ပှၤ download ဝဲဒၣ်တၢ်သးဝံၣ်န့ၣ် အိၣ်ဝဲဒၣ်လၢအကကွဲၢ် 30 ညါမ့ၢ်နီၤ. လၢအဝဲန့ၣ် 2016 အပူၤလီၤန့ၣ် ပှၤ download န့ၣ် အိၣ်ဝဲဒၣ်အကကွဲၢ် 30 ညါမ့ၢ်နီၤ. အဃိသတးန့ၣ် အဝဲအမံၤဒိၣ်က့ၤနီၤ တဘိကျဲဘၣ်ဆၣ်ဒီးနီၤ လၢ 2017 ဖဲန့ၣ်န့ၣ်နီၤ တၢ်ပာ်ဖျါထီၣ်ဝဲဒၣ်လၢအဝဲန့ၣ် ပတဲတၢ်လဲၣ် အအိၣ်ဒီး mental illness မ့ၢ်နီၤ အခိၣ်နူာ်တဘၣ်လီၢ်ဘၣ်စးဘၣ်ဒီး ကသံၣ်သရၣ်မၢအအီကသံၣ်ဘၣ်ဆၣ်ဒီးတအီဝဲဘၣ်. အဃိသတးန့ၣ်နီၤ လၢ အဝဲအတၢ်စံးတၢ်ကတိၤသ့ၣ် အတၢ်ဟူးတၢ်ဂဲၤသ့ၣ် တဘျီတခီၣ်န့ၣ် အတလီၤဂာ်ဒ်သိးလၢပှၤ normal ဘၣ်မ့ၢ် အဝဲကဲဝဲဒၣ်ပှၤမံၤဒိၣ်တဂၤက့ ဘၣ်ဆၣ်ဒီးတဘျီတခီၣ်အတၢ်ကတိၤသ့ၣ်န့ၣ် လီၤဂာ်လၢပှၤခိၣ်နူာ်တပံဘၣ်မ့ၢ် နမ့ၢ်တဲလၢပှၤကညီကျိာ်နီၤ. ဘၣ်မနုၤအဃိလဲၣ် လၢအပူၤကွံာ် 3 နံၣ်ဟီနီၤ ပှၤသးဝံၣ်တၢ်မံၤဟူသၣ်ဖျါလၢအမ့ၢ်ဒၣ် Taylor Swift လဲၤထီၣ်ဟံးတၢ်လၤကပီၤဆၢကတီၢ်န့ၣ်နီၤ အဝဲလဲၤထီၣ်ကတိၤတၢ်ကတိၤလၢ အကဲထီၣ်ဝဲဒၣ်တၢ်လၢပှၤကွၢ်တၢ်တဖၣ် ပတဲတၢ်လဲၣ် ဖုးဘၣ်အသးကန့ၣ်မ့ၢ်နီၤ. ပှၤတဂၤန့ၣ်ဒိးန့ၢ်တၢ်လၤကပီၤဒီး အဝဲလဲၤထီၣ်တဲဝဲဒၣ်လၢ Taylor Swift တကြၢးဒိးန့ၢ်ဘၣ်တၢ်လၤကပီၤဘၣ်နီၤ. ပှၤလၢအကြၢးဒိးန့ၢ်တၢ်လၤကပီၤန့ၣ် ကဲလၢ Beyonce နီၤ. ဒီးအဝဲအသးဒိၣ်ဝဲဒၣ် Taylor Swift လၢအဒိးန့ၢ်ဘၣ်ဝဲဒၣ်တၢ်လၤကပီၤစ့ၢ်ကီးနီၤ. လၢ ပတဲတၢ်လဲၣ် အသးတမံဝဲဘၣ် အသးတမံထွဲဘၣ်ဒ်န့ၣ်သ့ၣ် ဒီး တၢ်တဖၣ်န့ၣ် အပၢၤဃာ်တန့ၢ်ဘၣ်ဖျါထီၣ်လၢပှၤမဲာ်ညါမ့ၢ်နီၤ. အဃိသတးဘၣ်ဆၣ်ဒီးပှၤအါဂၤထံၣ်ဝဲဒၣ်လၢအဝဲန့ၣ် အခိၣ်နူာ်တဘၣ်လီၢ်ဘၣ်စးဘၣ်မ့ၢ်နီၤ. ဒီးတနီၤနီၤတဲဒၣ်လၢကမ့ၢ်ဝဲဒၣ်ခီဖျိလၢ accident ကဲထီၣ်ခါန့ၣ်နီၤ အဝဲဘၣ်ဒိဝဲဒၣ်ဒီးနါကလဲၤဒီး ကမ့ၢ်ဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ် အဝဲကဲဝဲဒၣ် rapper တဂၤဒီး အဝဲမ့ၢ်ကဲထီၣ်ကီၢ်ခိၣ် မ့ၢ်ဒိဃုထၢအသးလၢကီၢ်ခိၣ်န့ၣ် ယၤတဂၤအံၤတၢ်ထံၣ်လီၤမ့ၢ်နီၤ. ယၤတဂၤအံၤတၢ်ထံၣ်လီၤဒီး ယတဃုထၢဘၣ် ယတ support ဘၣ်. ဘၣ်မနုၤအဃိလဲၣ် နထံၣ်ပှၤ rapper တဖၣ်သးဝံၣ်တၢ်သးဝံၣ်န့ၣ် တၢ်ကတိၤအဖျၢၣ်စဲန့ၣ် လီၤရၢၢ်လီၤစၢၤမးနီၤ. အဃိသတးန့ၣ် လၢအဝဲအတၢ်ဟူးတၢ်ဂဲၤအဃၣ်ဃၢၤဒ်န့ၣ် လၢ အတကြၢးကီၢ်ဒီးကီၢ်ခိၣ်အပတီၢ်ဘၣ်န့ၣ် အိၣ်လီၤမ့ၢ်နီၤ. ဒီးအဝဲအမါနီၢ်ကစၢ်ဒၣ်ဝဲန့ၣ် အမါန့ၣ်ကဲဝဲဒၣ်အဝဲန့ၣ် Kim Kardashian မ့ၢ်နီၤ. အဝဲအမါဟံၣ်ဖိဃီဖိစ့ၢ်ကီး မံၤဟူသၣ်ဖျါလၢအဝဲသ့ၣ်တ့ဝဲဒၣ်အသးလၢ plastic မ့ၢ်နီၤ. ဒ်သိးဘီဘၣ်ဘီဂ့ၤထီၣ်အသးနီၤ အခံကိၢ်န့ၣ်ဖးဒိၣ်နီၤ အကဲဝဲဒၣ်တ့ဝဲဒၣ်လၢ plastic မ့ၢ်နီၤ. ဒ်န့ၣ်အသိးအမဲာ်သးသ့ၣ် ဘီဂ့ၤထီၣ်အနါဒ့နီၤ အထးခိၣ်သ့ၣ်နီၤ ဆဲးဒိၣ်ဆဲးကဖိထီၣ်ဝဲနီၤ. ဒီး လၢအကျိၤအကျဲန့ၣ် အမံၤဒိၣ်မ့ၢ်နီၤ, အမံၤဒိၣ်လၢအဝဲန့ၣ် ဘၣ်ဃးဝဲလၢ fashion တပၤမ့ၢ်နီၤ, ဒ်သိးတၢ်ကူတၢ်ကၤ fashion တပၤဒ်န့ၣ်အသိးနီၤ, အဝဲအမါန့ၣ် အမံၤဒိၣ်ဝဲဒၣ်လၢ reality TV show နီၤ, ဒီးတၢ်လၢ reality TV show န့ၣ် ကဲဝဲဒၣ် ပှၤဒိဝဲဒၣ် TV လၢ တၢ်အိၣ်မူအနီၢ်ကီၢ်မ့ၢ်နီၤ, ပှၤအဝဲန့ၣ် ပှၤ direct အိၣ်တစဲးတမှဲၤနာ်က့ ကဲဒၣ်ဒ်သိး ပှၤဒိဝဲဒၣ်တၢ်ဂီၤမူလၢ နတၢ်အိၣ်မူတနံၤတနံၤမ့ၢ်နီၤ, ဒီးအဝဲသ့ၣ်ကဲဒိၣ်ဒီးအမံၤဒိၣ်မ့ၢ်နီၤ, ဒီးပှၤဒိတၢ်ဂီၤမူလၢအဝဲသ့ၣ်ဟံၣ်ဖိဃီဖိ အီၣ်သကိးတၢ်ဒီး အ့ၣ်လိာ်သးမနုၤဒၣ်တၢ်နီၢ်ကီၢ်ကန့ၣ်မ့ၢ်နီၤ, တၢ်အဝဲန့ၣ် reality TV star မ့ၢ်နီၤ, အဝဲမံၤဒိၣ်ဒီး အဝဲသ့ၣ်ကျိၣ်စ့အါစ့မ့ၢ်နီၤ, ဒ်န့ၣ်အသိးအမါန့ၣ် ကဲဝဲဒၣ်လၢ model တဂၤနီၤ, ဒီးအဒိတၢ်ဂီၤလၢအဝဲန့ၣ် ဘ့ၣ်ဆ့ဒၢသ့ၣ်မတၤသ့ၣ်အိၣ်အါမးနီၤ, အဃိသတးန့ၣ်မ့ၢ် လၢတၢ်သူၣ်ဝံၣ်သးဆၢဒီး rapper တပၤန့ၣ် အဝဲအမံၤဒိၣ်မ့ၢ်နီၤ, အဂ့ၤမ့ၢ်နီၤ, ဘၣ်ဆၣ်ဒီးမ့မ့ၢ်လၢအကကဲကီၢ်ခိၣ်ဒီး ယဆိကမိၣ်ဒီး ကီၢ်အမဲရကၤဒီတဘ့ၣ်ညါနီၤ, ကီၢ်ခိၣ်တဂၤန့ၣ် ကဘၣ်အိၣ်ဒီးအကံၢ်အစီဒီးတၢ်ကူၣ်ဘၣ်ကူၣ်သ့အပတီၢ်သ့ၣ်ဘၣ်ထီ, ဘၣ်အိၣ်ဒီးတၢ်ထံၣ်တၢ်နၢ်ပၢၢ်ထီယံၤမ့ၢ်နီၤ, အဝဲမ့မ့ၢ်ကကန့ၣ်အီၤဒ်န့ၣ် ယဆိကမိၣ်အဝဲန့ၣ် ထံကီၢ်တဘ့ၣ် နကွၢ်စၢ်ခဲကဲန့ၣ် Democrat ဒီးအဝဲန့ၣ် Republican အ့ၣ်လိာ်သးလဲၤကိနီၤ, မ့ၢ်ဟဲထီၣ်ဒီး Kanye West န့ၣ် ဘၣ်သ့ၣ်သ့ၣ်ပှၤကိးဂၤဒဲးကကဲထီၣ် rapper လီၤနီၤ, ဒီးယကပျးန့ၢ်သုအဝဲအဂီၤတစဲးမ့ၢ် အဝဲန့ၣ် အဝဲအဂီၤတစဲးနီၤ, အဝဲဟံၣ်ဖိဃီဖိအဖိသ့ၣ်လီၤအဲၣ်လီၤကွံဒိၣ်မးဒီး အကိးဝဲအမံၤသ့ၣ်န့ၣ် လၢမးဖိသၣ်ဒူအံၤ အဝဲအံၤန့ၣ်နီၤ ပှၤသးဝံၣ်တၢ်မံၤဟူသၣ်ဖျါ Kanye West နီၤ, ဒီးအဝဲအမါ ဒီးအဖိ အဖိတဖၣ်မ့ၢ်နီၤ, အဝဲအံၤအဖိတဖၣ်, ဒီးအဝဲသ့ၣ်န့ၣ်မ့ၢ်ပှၤကဲဒိၣ်လီၤ. အဝဲအံၤန့ၣ်ကဲဝဲဒၣ်အဝဲအမါ အဟံၣ်ဖိဃီဖိနီၤ, အဝဲအံၤန့ၣ် Kanye West ဒီးအဝဲအမါန့ၣ် Kim Kardashian ဒီးအဝဲအမါအမိၢ်နီၤ, ဒီးအမါအဒ့မုၣ်သ့ၣ်မတၤသ့ၣ် အဝဲသ့ၣ်အမံၤဒိၣ်ကိးဂၤဒဲးနီၤ, အကျိၣ်စ့သ့ၣ်အါမး ဘၣ်ဆၣ်ဒီးနီၤ အဝဲသ့ၣ် အတၢ်အိၣ်မူအီၤဒ်န့ၣ် အလုၢ်အလၢ်အီၤဒ်န့ၣ် လီၤဆီမ့ၢ်နီၤ, ဒီးခဲအံၤန့ၣ် ယကပျးန့ၢ်သုအဝဲအမါအဝဲန့ၣ် အဂီၤတစဲးဖိမ့ၢ်နီၤ, Kim အဝဲအမါန့ၣ် အဝဲအ family န့ၣ် ပှၤသ့ၣ်ညါဝဲဒၣ်လၢ Kim Kardashian မ့ၢ်နီၤ, Kim Kardashian န့ၣ် အမံၤဒိၣ်ဒိၣ်မးလၢဟီၣ်ခိၣ်ချၢဒီဘ့ၣ်ဒၣ်လဲာ်န့ၣ် ပှၤသ့ၣ်ညါနီၤ, နမ့ၢ်လဲၤလၢထံဂုၤကီၢ်ဂၤန့ၣ် ပှၤကသံကွၢ်နၤနီၤ, နသ့ၣ်ညါ Kim Kardashian ဟံၣ်ဖိဃီဖိသ့ၣ်က့ဧါ နစဲးအီၤသ့ၣ်ဧါ ကဲကဘၣ်နီၤ, အဃိသတးန့ၣ် ဒီးအဝဲအံၤန့ၣ်နီၤ ကဲဝဲဒၣ်အဝဲအမါမ့ၢ်နီၤ, ဒီးအဝဲန့ၣ်ကဲဝဲဒၣ် Kanye West အမါမ့ၢ်နီၤ, ဒီးအဝဲအမါဒီပုၢ်ဒီဝဲၢ်သ့ၣ်ကိးဂၤဒဲးဃၣ်ဃၣ်န့ၣ် ပှၤတဲအၢလၢအဝဲသ့ၣ် ဘၣ်မနုၤဃိလဲၣ် အမၤဝဲဒၣ် plastic surgery အါတလၢအဃိသတးန့ၣ်မ့ၢ်နီၤ, အဃိသတးန့ၣ် ဒ်သိးအခံကိၢ်သ့ၣ်မတၤသ့ၣ်န့ၣ် plastic surgery လဲလဲလီၤ, အဒီပုၢ်ဝဲၢ်ကိးဂၤဒဲးလီၤနီၤ, တ့ဂ့ၤထီၣ်အသးသ့မ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် Kanye West အဂ့ၢ်အကျိၤတစဲးဖိ, အဝဲတဲလၢသးကဒိဃုထၢသးလၢကီၢ်ခိၣ်ဘၣ်ဆၣ်ဒီးပှၤလၢအတ support ဘၣ်န့ၣ် အိၣ်ဖးအါညါမ့ၢ်နီၤ, ဒီးတ support ဘၣ်န့ၣ် ခီဖျိလၢပှၤတဲလၢအခိၣ်နူာ်တပံဘၣ်မ့ၢ်နီၤ, နာ်က့သ့ၣ်လၢအခိၣ်နူာ်တပံဘၣ်မဲာ်ညါနီၤ အဝဲန့ၣ် ကီၢ်ခိၣ်အက့ၢ်အစီဒ်န့ၣ် ယဆိကမိၣ်တအိၣ်ဒီးအီၤဘၣ်မ့ၢ်နီၤ, အဝဲန့ၣ်ကဲယတၢ်ထံၣ်လီၤမ့ၢ်နီၤ, ဒီးသုထံၣ်ဒ်လဲၣ်နီၤ သုမ့ၢ်ထံၣ်လၢအဂ့ၤဧါအအၢဧါနီၤ သုကွဲးလီၤလၢအဝဲန့ၣ် comment လီၤသ့နီၤ, အဝဲန့ၣ်မ့ၢ်ဒၣ် အဝဲန့ၣ် Kanye West အဂ့ၢ်အကျိၤ, ဒီးအဝဲန့ၣ်နီၤ ယက live ဝဲဒၣ်တၢ်ကစီၣ်ဆူညါလီၤဆီဆီတခါ ဘၣ်ဃးဝဲဒၣ်လၢပှၤ Amish အဂ့ၢ်နီၤ, ပှၤ Amish န့ၣ် အကဲဝဲဒၣ် ပှၤတကလုာ်လၢအဝဲသ့ၣ်အိၣ်လီၤဆီဆီလီၤ တမၤဃုာ်ဝဲဒၣ် တၢ်လဲၤထီၣ်လဲၤထီဘၣ်နီၤ, အဝဲသ့ၣ်အိၣ်ဒံးအကျိၤအကျဲဒ်ဝဲ, ဒီးအဝဲသ့ၣ်အတၢ်အိၣ်မူအကျဲန့ၣ်လီၤဆီဆီမ့ၢ်နီၤ, အဃိသတးန့ၣ် တၢ်ကစီၣ်တနံၤညါအံၤန့ၣ် ပာ်ဖျါဒၣ်လၢပှၤ Amish သးစၢ်မုၣ်တဂၤဟးလီၤမၢ်မ့ၢ်နီၤ, ဒီး FBI ထုးထီၣ်ဝဲဒၣ်စ့တကလးလၢပှၤမ့ၢ်ဟဲစိာ်န့ၢ်ဝဲဒၣ်အဝဲအဂ့ၢ်အကျိၤတၢ်ကစီၣ်သ့ၣ်န့ၣ်နီၤ, ပှၤကဟ့ၣ်အီၤစ့တကလးမ့ၢ်နီၤ, ဒီးယကတဲဘၣ်ဃးတၢ်ဂ့ၢ်တခါန့ၣ်, ဒီးဒ်န့ၣ်အသိးယကတဲပျးသု ဘၣ်ထွဲလိာ်သးအဃိန့ၣ် ယကတဲဃုာ်စ့ၢ်ကီးဝဲဒၣ် Amish အဂ့ၢ်အဃိသတးန့ၣ် က break ဝဲဒၣ် 5 minutes မ့ၢ်ဝံၤန့ၣ် က live ဘၣ်ဃးဝဲဒၣ် Amish အဂ့ၢ်အဃိသတးန့ၣ် သုမ့ၢ်တမံဒံးဘၣ်န့ၣ် အိၣ်ခိးဒိကနၣ်တက့ၢ်နီၤ, တၢ်ဘျုးဒိၣ်မး.